နံၤလၢအဂ့ၤ ဝီလၢအဂ့ၤကိးဂၤဒဲးလီၤ. တဂီၤညါအံၤ ကတဲသးလၢ ပဝဲနၤညါသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး ပကကွၢ်သကိးမ့ၢ်နီၤ, အဝဲဒၣ် တၢ်အိၣ်သး တစဲးကျိး တမ့ၢ်ထီထီဘၣ်နီၤ. အဝဲဒၣ်ဘၣ်ဃးလၢတၢ်ဘံၣ်တၢ်ဘၢတခါအံၤဒုး အရ့ဒိၣ်မ့ၢ်နီၤ. အဃိန့ၣ်န့ၣ် ပအဲၣ်ဒိးတဲနီၤ, ဘၣ်မနုၤအဃိပတဲတၢ်ရ့ဒိၣ်လဲၣ်န့ၣ်, ခဲ ပှၤလၢသုးက့အဂၤလဲၤမၤစၢၤလၢသုးက့ 9 နံၣ်နီၤ တဘၣ်အီဒီး အဝဲဒၣ်တဘၣ်အီဖျါဒီး ပယီၤထံပူၤနီၤ ယအဲၣ်ဒိးတဲ. အဃိန့ၣ်န့ၣ် ယထံၣ်ဘၣ်လၢ ပှၤကိးဂၤဒဲးကဘၣ်သ့ၣ်ညါ ပှၤလၢတဲတဂၤန့ၣ် ကဘၣ်သ့ၣ်ညါဝဲကိးဂၤဒဲးမ့ၢ်နီၤ. အဃိန့ၣ်န့ၣ် ယဲဒ်ယအဲၣ်ဒိးတဲဒ်လီၤ, နကမၤစၢၤဒီးနလဲၤအီဖျါန့ၢ်ကန့ၣ်ဘၣ်ဒ်န့ၣ် နသုးက့ 7 န့ၣ် ကဘၣ်ကိးပသူဧါ. အဃိန့ၣ်န့ၣ် တၢ်လၢနကမၤတၢ်တခါတခါန့ၣ်န့ၣ် တဘၣ်အီဃိဒီး နပှၤကလုာ် တၢ်ဘံၣ်တၢ်ဘၢလၢ social media ပူၤန့ၣ်. အဃိန့ၣ်န့ၣ် နလဲၤအီဖျါန့ၢ်ကန့ၣ်ဘၣ်ဒ်န့ၣ်ဧါ, ပှၤလဲၤမၤစၢၤန့ၣ် လဲၤအီဖျါခံဂၤန့ၣ် တသ့ဘၣ်. နဘၣ်ဆိကမိၣ်သ့, နသူနတၢ်ဘံၣ်တၢ်ဘၢတသ့ဘၣ်န့ၣ်န့ၣ် ကဲထီၣ်တၢ်လီၤမုၢ်လီၤဖးသ့နီၤ, ယအဲၣ်ဒိးတဲနၤ. အဃိန့ၣ်န့ၣ် နမ့ၢ်တဲယၤတဲယတကျၢၤမးလၢခံဂ့ၤ တလိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်ဘံၣ်တၢ်ဘၢန့ၣ် နဘၣ်န့ၢ်န့ၢ်နပှၤသုးမုၢ်သံၣ်ဘိသ့. အဃိန့ၣ်န့ၣ် နတန့ၢ်န့ၢ်နပှၤကလုာ်သုးမုၢ်သံၣ်ဘိတၢ်ဘံၣ်တၢ်ဘၢဘၣ်န့ၣ် အမၤမီဒုးနဒုးဖျါလီၤန့ၣ် တၢ်ခဲလၢာ်ခဲဆ့န့ၣ် နဒုးအီလီၤန့ၣ် ပပှၤကမျၢၢ်တဖၣ် ဒီးပပှၤသုးမုၢ်သံၣ်ဘိတဖၣ် အတၢ်ခူသူၣ်တသ့နီတမံၤလၢၤဘၣ်. ပသုးမုၢ်သံၣ်ဘိဒီးကလဲၤမၤစၢၤလၢတၢ်မဲာ်ညါန့ၣ် အလဲၤဘၣ်မတဘူၣ်လၢၤဘၣ်, ဘၣ်အဂၤန့ၣ် လဲၤဝဲတဘူၣ်ဘၣ်. ဘၣ်မနုၤအဃိလဲၣ်, နလဲၤအီဖျါလၢ social media ပူၤဘၣ်ဒီး ပပှၤကလုာ်လၢကမၤစၢၤတၢ်အဂီၢ်န့ၣ် တမ့ၢ်တၢ်အညီသ့ဘၣ်. အဃိန့ၣ်န့ၣ် အမၤမီနလဲၤအီဖျါန့ၢ်ပယီၤထံပူၤလီၤ. အဃိန့ၣ်န့ၣ် ပဘၣ်ဆိကမိၣ်အီၤနီၤ. အဃိန့ၣ်န့ၣ် တၢ်လၢသုးတၢ်ဘံၣ်တၢ်ဘၢန့ၣ် နဘၣ်ဟံးန့ၢ်လၢနပှၤကလုာ် သုးမုၢ်သံၣ်ဘိအဂီၢ်သ့မ့ၢ်နီၤ. နဟီဒ်နလဲၤအီဖျါလီၤန့ၣ်လၢ social media ပူၤ လၢ media ပူၤန့ၣ် လၢ YouTube ပူၤန့ၣ် တၢ်သ့ၣ်တဖၣ်အံၤတမ့ၢ်ကျဲလၢအဘၣ်ဘၣ်. တၢ်သ့ၣ်တဖၣ်အံၤန့ၣ် လၢနကဘၣ်သ့ၣ်ညါဝဲဒၣ်လၢပယီၤအံၤန့ၣ် တမ့ၢ်ဃုသ့ၣ်ညါနတၢ်ဒုးတၢ်ယၤထဲ ကျိတဝဲတမ့ၢ်ဘၣ်, ဃုသ့ၣ်ညါဝဲတၢ်အိၣ်သးဖီခိၣ်. အဃိန့ၣ်နဘၣ်ဆိကမိၣ်လီၤ. နကဘိးဘၣ်ရၤလီၤတၢ်ဂ့ၢ်တၢ်ကျိၤတခါတခါန့ၣ် တကျၢၤလၢနအီဒီးဖဲ တၢ်ဂ့ၢ်တၢ်ကျိၤတလိၣ်နအီဒီးနီတဘျီဘၣ်နီၤ. အဃိန့ၣ် နလဲၤအီဖျါလီၤန့ၢ်သုးက့ 7 နမၤစၢၤလၢသုးက့ 9 န့ၣ် နလဲၤအီဒီးလၢနခံ ပယီၤနတလီၤဆီဒီးနလဲၤ နလီၤန့ၢ်ပယီၤတၢ်ကဲဘၣ်. အဃိန့ၣ်ဆိကမိၣ်ထံအီၤနီၤ, သုကဘိးဘၣ်ရၤတၢ်န့ၣ် တၢ်ဘံၣ်တၢ်ဘၢန့ၣ်န့ၢ်ကီၢ်ကဲနီၤ, ဒီးယုၢ်တဂ့ၤနဟါ. ပမ့ၢ်တဲလၢဘၣ်သုတဲလၢပတဲ ပတကျၢၤသံဘၣ်, တဲနဟါ, ယအဲၣ်ဒိးတဲသု, သုဘၣ်ဆိကမိၣ်, သုဘၣ်ကွၢ်ထံ, နကမၤတၢ်တခါတခါန့ၣ်န့ၣ် ပှၤမၤစၢၤတၢ်အိၣ်လီၤ, ပှၤတိစၢၤမၤစၢၤတၢ်, ခီဒီးသုတထံၣ်ဒ့ တဂ့ၤဘၣ်. အပှၤလဲၤမၤတၢ်လၢတၢ်ခူသူၣ်န့ၣ် လဲၤအီဖျါလီၤယၤန့ၣ်တသ့ဘၣ်. နၢ်ပၢၢ်ဧါ, သုးတၢ်ဘံၣ်တၢ်ဘၢန့ၣ် နဟံးန့ၢ်ဂ့ၤ, တၢ်လၢတကြၢးမၤန့ၣ် နကြၢးမၤ, တၢ်ကြၢးလၢအီၣ်ဒီးနအီဒီး, တၢ်ကြၢးလၢအီဒီးမၤနအီဒီးတဂ့ၤ. ယဘၣ်သးတဲသုဒ်န့ၣ် ကညီဖိ တဲလၢမၤတၢ်လၢ တဲလၢကညီတၢ်ကစီၣ်ပူၤ, နလဲၤအီၣ်ဒီးလၢန့ၣ်ကၢ်န့ၣ်ဝဲဒ်န့ၣ်ဧါ, နခ့ပူၤကဘၣ်ကိးပသူတၢ်ဟီနဟါ. အဃိန့ၣ်ဒီပုၢ်ဝဲၢ်သ့ၣ်, က့ၤဆိကမိၣ်အီၤ, ယတဲဒၣ်ယၤအဘၣ်မးကမၣ်လဲၣ်. နသုတဲထံနီၤဖးဒံး, တၢ်လၢနကမၤတၢ်န့ၣ် နလဲၤအီၣ်တလဲတၢ်ခံဂၤန့ၣ်တသ့ဘၣ်. အဃိန့ၣ်န့ၣ် ဆိကမိၣ်အီၤနီၤ. နတဆိကမိၣ်ဘၣ်န့ၣ် အဃိန့ၣ်န့ၣ် နဘၣ်ဆိကမိၣ်လၢနပှၤကလုာ်အဂီၢ်နီၤ. ပှၤလၢတဆိကမိၣ်လၢပှၤကလုာ်အဂီၢ်ဒီး နမၤစၢၤတၢ်လၢနလဲၤအီၣ်တလဲန့ၣ် ပှၤခံဂၤန့ၣ်န့ၣ် လၢခံန့ၣ်ပှၤလဲၤမၤစၢၤအဘူးနီတတီၤလၢၤဘၣ်. အဃိန့ၣ် ဆိကမိၣ်ထံအီၤ, တၢ်လၢပကမၤတၢ်တခါတခါန့ၣ်န့ၣ် ပမ့ၢ်တကွၢ်ထံဒီးဘၣ်န့ၣ် အမၤမီတလဲၤအီၣ်တလဲန့ၣ် ပယီၤထံသ့လီၤ. အဃိန့ၣ်ဆိကမိၣ်ထံအီၤ ဒီပုၢ်ဝဲၢ်သ့ၣ်. ယဲတဲတလါဘၣ်လီၤ. တမ့ၢ်တဲဆါပညိၣ်လၢတဲသ့ဘၣ်တဘၣ်. ယဲတဲန့ၣ်ကနၣ်အီၤ. တဲနမ့ၢ်တဲဆါလၢၤဘၣ် အဃိန့ၣ် အဲၣ်ဒိးတဲသုကါအံၤ, တၢ်လၢ နကမၤစၢၤတခါတခါ နလဲၤအီၣ်တၢ်လဲ, နလဲၤအီၣ်တၢ်လဲ ပှၤလၢအမၤစၢၤဒုးနၤခံန့ၣ်ဒုး, ပယီၤဒုး သ့ၣ်ညါဝဲသ့ၣ်. အဃိန့ၣ် ယတဲဒ်ဒၣ် ယတဲဃီဒီးတမုာ်, နလဲၤတဲဒီး နတဲပျးလၢအဘၣ်ဒီး အဝဲသ့ၣ်တဲနတဲဆါတၢ် တၢ်ကၢ်န့ၣ် တၢ်တအံၤလၢယၤဘၣ်. တၢ်လၢနကမၤတၢ်တခါတခါ နလဲၤအီၣ်တၢ်လဲအခံ ကၢ်န့ၣ်တသ့ဘၣ်. အဃိန့ၣ်ယါန့ၣ် နမၤတၢ်န့ၣ် တဘံၣ်တဘၢနီတဘျီဘၣ်. နမၤဒီးပှၤပာ်လီၤ, နမၤဒီးပှၤရၤလီၤ. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ် ပကဘၣ်ဆိကမိၣ်ကွၢ်လီၤ. တၢ်လၢနကအီၣ်ဒီးဝဲဒၣ် နကအီၣ်ဃိဒီးန့ၣ် အမ့ၢ်မ့ၢ်လၢပကတဲ နလဲၤဟ့ၣ်လီၤပယီၤသးကဲၤတခါလၢ တၢ်နမၤနတဲလူၤဝံၤန့ၣ်န့ၣ် ပယီၤသ့ၣ်ညါဝဲမ့ၢ်ဧါ. တၢ်န့ၣ်ဆိကမိၣ်လၢ BGF န့ၣ် အတနၢ်ပၢၢ်ပှၤကညီကျိာ်တဒၣ်, BGF န့ၣ်န့ၣ် အနၢ်ပၢၢ်ပှၤကညီကျိာ်ဒီဒူၣ်, တဲပျးပယီၤဒီဒူၣ်, နတဲဒၣ်ကန့ၣ်န့ၣ် အဝဲန့ၣ်ဝံၤလံ. ပှၤလၢအတဆိကမိၣ်လၢအသးဘၣ်ဒီး တုၤဘၣ်လီၤတၢ်ကစီၣ်တဖၣ်န့ၣ် ကြၢးလၢ တဲဒီးတဲ တကြၢးလၢတဲဘၣ်န့ၣ် တဲညါယဲန့ၣ် ယဘၣ်သးတဲသု, ပဘၣ်ဆိကမိၣ်နီၤ. အဃိန့ၣ် ပကမၤတၢ်တခါတခါန့ၣ်န့ၣ် ပတလိၣ်လၢပဘၣ်အီၣ်ဒီးဝဲဒၣ် တၢ်ကန့ၣ်ဘၣ်နီၤ. ပအဲၣ်ဒိးတဲပျး ဒ်သိးဒီးပသုးမုၢ်သံၣ်ဘိန့ၣ် တၢ်ဘံၣ်တၢ်ဘၢပအိးထီၣ်အဂီၢ်န့ၣ် အီၣ်တလဲလၢပှၤခံကန့ၣ်တဂ့ၤ. နမ့ၢ်အီၣ်တလဲဝဲန့ၣ် ဒုၣ်ဒါသ့ၣ်တဖၣ်သ့ၣ်ညါဝဲခဲလၢာ်လီၤ. အဃိန့ၣ် ဘၣ်ဆိကမိၣ် ဘၣ်ကွၢ်ထံဒီး ပဲာ်ဖးနီၤဖးအီၤ, နကအီၣ်တခါတခါန့ၣ် တမ့ၢ်တၢ်ညီသ့ဘၣ်, တမ့ၢ်တၢ်အဘီသ့ဘၣ်. နမၤတၢ်န့ၣ် လၢနသုးက့နွံအဟီၣ်ကဝီၤပူၤန့ၣ် ဝံၤလံန့ၣ်, အဃိန့ၣ်န့ၣ် ပှၤဝဲန့ၣ် ပှၤကြၢးစၢၤလၢအခူသူၣ် နသုလဲၤအီၣ်တလဲလီၤန့ၣ်အခံ လၢ social media ပူၤ, ဒီးအဃိန့ၣ်န့ၣ် ဘၣ်ဒိမတၤလီၤ ဘၣ်ဒိဝဲသုးက့နွံန့ၣ် မ့ၢ်ဧါ. အဃိန့ၣ်န့ၣ် တၢ်လၢ တၢ်ဖံးတၢ်မၤတခါတခါန့ၣ်န့ၣ် ပဘၣ်သိၣ်သးအီၤ ပဲာ်ထံနီၤဖးအီၤမနီၤ. ပှၤလဲၤမၤစၢၤနလဲၤအီၣ်န့ၣ် အီၣ်တလဲနပှၤခံ တကဲသးဘၣ်တၢ်ဝဲန့ၣ် တဂ့ၤဘၣ်မနီၤ. အဃိန့ၣ်န့ၣ် ပဘၣ်ကွၢ်ထံလၢ ပပှၤကလုာ်တဖၣ် ကဘၣ်တူၢ်ဘၣ်တၢ်ဒ်လဲၣ်န့ၣ် ပဘၣ်ဆိကမိၣ်အီၤလီၤ. အဃိန့ၣ် ယတဲသု အီၣ်တလဲပှၤခံတဂ့ၤ, အီၣ်တလဲန့ၣ်ပှၤခံန့ၣ် ပယီၤသ့ၣ်ညါ နသုအီၣ်တလဲန့ၣ်ပှၤခံန့ၣ် နသုးက့နွံန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ဆိကမိၣ်အီၤသ့. အဃိန့ၣ်န့ၣ် ပဘၣ်သိၣ်သးနီၤ. အဃိန့ၣ်န့ၣ် တၢ်လၢ နကမၤတၢ်တခါတခါန့ၣ်န့ၣ် နလဲၤအီၣ်တလဲနပှၤခံဒုး တဘၣ်ဘၣ်န့ၣ်, သုဆိကမိၣ်လီၤလၢ သုဆိကမိၣ်လၢသုမ့ၢ်ဃ့ကၢ သုဟးအီၣ်တလဲန့ၣ် သုမုၢ်သံၣ်ဘိအခံန့ၣ် အဃိန့ၣ် ဆိကမိၣ်ထံအီၤန့ၣ် သုဆိကမိၣ်ထံတၢ်ဘၣ်. ပှၤမၤစၢၤဒီးသုဒဲးအီၣ်တလဲဒီး ကန့ၣ်ဘၣ်ဒီး ယဲဒ်ယမဲာ်ဆှးတဘျီ, သုးမုၢ်သံၣ်ဘိန့ၣ် အမဲာ်သးအိၣ်လၢၤဘၣ်. ပှၤမၤတၢ်န့ၣ် ပှၤမၤလၢတၢ်ခူလဲၣ်လၢ ပယီၤမီၤစိရိၤတသ့ၣ်ညါဘၣ်န့ၣ် လၢကီၢ်ချၢဒုးလဲၤအီၣ်တလိၤန့ၢ်ပှၤခံ, တၢ်လၢတၢ်ဘံၣ်တၢ်ဘၢန့ၣ်န့ၢ်ကီၢ်စဲၣ်လီၤ. ယအဲၣ်ဒိးတဲ နကန့ၢ် ဖျိဖျိဖျါဖျါ, နကမၤဖျိဖျိဖျါတသ့ဘၣ်. အဃိန့ၣ် ဆိကမိၣ်ထံအီၤ, တၢ်တဲန့ၣ် ပတဲသ့, တၢ်အီၣ်န့ၣ်အီၣ်ခဲလၢာ်တက့ၢ်. အဃိန့ၣ် ဆိကမိၣ်ထံအီၤနီၢ်ပုၢ်ဝဲၢ်သ့ၣ်လီၤ. အဃိန့ၣ်န့ၣ် တိတဲသ့ၣ်ညါမ့ၢ်နီၤ, တၢ်လၢသုးတၢ်ဘံၣ်တၢ်ဘၢန့ၣ် တိတဲသ့ၣ်ညါဝဲ, ဘၣ်မနုၤအဃိသုးခိၣ်တိတဲသ့ၣ်ညါလဲၣ်န့ၣ်, ဘၣ်မနုၤအဃိလၢသုးခိၣ်တိတဲဘၣ်သ့ၣ်ညါလဲၣ်, ဘၣ်ပဲာ်ဖးနီၤဖးအီၤနီၤ. ပကမၤတၢ်လၢန့ၣ်န့ၣ် ပသ့ၣ်ညါလၢပှၤတဲပျးဘၣ်ဝံၤလံ, ပတတဲလီၤဘၣ်. လၢပှၤဒုးန့ၣ်တဲလီၤဝဲန့ၣ်န့ၣ် ဘၣ်ထဲးဝဲလၢ ပှၤသုးဖိန့ၣ်န့ၣ်, ဘၣ်ဒိဝဲလၢပှၤသုးဖိတန့ၢ်, ဘၣ်ဒိဝဲလၢပသုးမုၢ်သံၣ်ဘိတန့ၢ်. အဃိန့ၣ်န့ၣ် ပကဘၣ်ကွၢ်ထံဒီး ဆိကမိၣ်ဒီးမ့ၢ်နီၤ. အဃိန့ၣ်န့ၣ် တဲသုဒ်အါအါဒ်ပတဲအါအါတသ့ဘၣ်. ဒီးယဆိကမိၣ်သးလၢ တၢ်မၤတၢ်သ့ၣ်တဖၣ်အံၤန့ၣ် ကြၢးလၢပဘၣ်ပဲာ်ဘၢသးခံမ့ၢ်နီၤ. ပဘၣ်အိးခိးဒီးန့ၢ်ပယီၤကျဲတဂ့ၤ, ဒီးပသုးမုၢ်သံၣ်ဘိကမၤတခါတခါန့ၣ် တလိၣ်လၢဘိးဘၣ်ရၤလၢ social media ပူၤတဂ့ၤ, ဒီးပတဘၣ်အိးထီၣ်န့ၢ်ဝဲဒၣ် ပသုးမုၢ်သံၣ်ဘိ လၢမၤစၢၤလၢတၢ်မဲာ်ညါသ့ၣ်တဖၣ်အခံတဂ့ၤ, အိးထီၣ်န့ၢ်တဂ့ၤ, အိးထီၣ်န့ၢ်ပပှၤကလုာ် ပသုးမုၢ်သံၣ်ဘိ ပာ်န့ၢ်ပသုးမုၢ်သံၣ်ဘိမဲာ်သၣ်သ့ၣ်, ဒီးပကဘၣ်ပာ်န့ၢ်ပသုးမုၢ်သံၣ်ဘိတၢ်လဲၤလၢတၢ်ခူသူၣ်တဘျီသ့ၣ်, နအိးခိးယဲန့ၣ်တသ့ဘၣ်, နသုဒိၣ် သုယနာ်န့ၣ် သုတၢ်လဲၤခီဖျိအါန့ၢ်ယၤဒံးဒီး တၢ်လၢတကြၢးတဲသုတဲဒီး တၢ်လၢကြၢးတဲသုလဲၤတဲဘၣ်ဒီး နပယီၤသ့ၣ်ညါခိၣ်ခံဘၣ်သၢ သုမၤယါန့ၣ်, အဃိန့ၣ် သုးမုၢ်သံၣ်ဘိဘၣ်ဒိဆါန့ၣ်, သုးမုၢ်သံၣ်ဘိဘၣ်သံအါန့ၣ် တၢ်ယါန့ၣ်အဃိ ပှၤကထၢၣ်စခါဖျၢၣ်လဲၤကၠီညါလီၤ. နလဲၤတဲယါန့ၣ်ဘၣ်ဒ်န့ၣ် ပယီၤရၢသးကနၤယၤ, အဃိန့ၣ် သုတဆိကမိၣ်နီတဘျီဘၣ်. တၢ်မၤလၢသုကမၤအီၤဒီး ကွၢ်အီၤတိသးဝံၤမၤအီၤ, တၢ်လၢသုတိသးဒံးဘၣ်န့ၣ် သုလဲၤပျၢ်လီၤလံ, သုလဲၤပာ်လီၤလံ. အဃိန့ၣ် ဆိကမိၣ်ထံအီၤကီဒီး ယတဲဒၣ်သုန့ၣ် ယတဲသုလၢအဂ့ၤသ့ၣ်တဖၣ်အံၤလီၤ. တၢ်လၢပကဲထီၣ်ပှၤကညီန့ၣ် ပကဘၣ်သ့ၣ်ညါဒၣ်အါန့ၢ်ယၤဒံး, ပှၤလၢတဲသ့ၣ်တဖၣ်န့ၣ် ကဘၣ်သ့ၣ်ညါဒၣ်အါန့ၢ်ယၤဒံး. အဃိန့ၣ်န့ၣ် ပှၤတဲယၤဒီဒူၣ် ဘၣ်ဃးလၢ သုးက့နွံတၢ်ဂ့ၢ်တၢ်ကျိၤန့ၣ် မ့ၢ်နာ်က့အီၤဒီး ပတတဲလီၤဘၣ်, ပသ့ၣ်ညါမး, ပတတဲလီၤနီတဘျီဘၣ်. ပကွၢ်ပပာ်န့ၢ်ပသုးမုၢ်သံၣ်ဘိအမဲာ်သၣ် အဃိန့ၣ်န့ၣ် ဆိကမိၣ်ထံအီၤ, ဆိကမိၣ်ဆးအီၤ, သုတဲလၢသုးက့နွံတခးလၢၤဘၣ်န့ၣ် တလိၣ်သုတဲဘၣ်. ပှၤမၤလၢတၢ်ဂ့ၢ်တၢ်ကျိၤ ပှၤမၤဝဲလၢတၢ်ဘျုးတၢ်ဖှိၣ်, ပှၤတပာ်ဖျါလၢ social media ပူၤဘၣ်. အဃိန့ၣ် ပှၤမ့ၢ်မၤန့ၣ်န့ၣ် အမၤမၤသုအီၤတလဲန့ၣ် ပှၤဒုးနၢ်ထံပူၤ ဘၢခဲလၢာ်လီၤ. နဟူဧါ, တဲဖးနီၤဖးအီၤဒီပုၢ်ဝဲၢ်သ့ၣ်, ယတဲဒၣ်ဘၣ်အကမၣ်န့ၣ်, အဃိန့ၣ်န့ၣ် တၢ်လၢနကမၤတခါတခါန့ၣ် တလိၣ်လၢနဘၣ်အိးတလဲန့ၢ်ပှၤခံဘၣ်, တလိၣ်လၢနဘၣ်လဲၤအိးဃူဒီးန့ၢ်ပှၤခံဘၣ်. ပှၤတၢ်မၤန့ၣ်ပှၤမၤဝဲ, ပှၤမၤဝဲဘၢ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 , ဒ်သိးဒီးပယီၤတသ့ၣ်ညါဘၣ်အဂီၢ်န့ၣ် ပှၤမၤဝဲ. လၢသုအီၤန့ၣ် သုလၢအိးတလဲဒီးန့ၣ် တမ့ၢ်တိတဲတၢ်ကမၣ်ဘၣ်. တိတဲတဲနၢ်ဖုၣ်က့ၤသုလၢ တၢ်သ့ၣ်တဖၣ်န့ၣ် လၢခံန့ၣ်တဲဒ်အံၤ, တၢ်လၢသုးတၢ်ဘံၣ်တၢ်ဘၢန့ၣ် ကဘၣ်လဲၤသုးဂ့ၢ်ဝီနီၤ, ကဘၣ်ဝဲဒၣ်လၢသုးဂ့ၢ်ဝီဒ်လဲၣ်, ကဘၣ်လဲၤဝဲဒၣ်ကျိၤအကျဲ, ဒီးကဘၣ်ဆိကမိၣ်ဝဲဒၣ်တခါမ့ၢ်နီၤ, ကီးလၢနကတဲဒၣ်တခါတခါန့ၣ် နကဘၣ်သိသး, ဒီးနကဘၣ်ကွၢ်ဆိကမိၣ်လၢ ပပှၤကလုာ်သ့ၣ်တဖၣ်တၢ်တူၢ်ဘၣ်ခီၣ်ဘၣ်နီၤ. အဃိန့ၣ်န့ၣ် နသုအိးတလဲန့ၢ်ပှၤခံန့ၣ် သုသ့ၣ်ညါဘၣ်လီၤနီၤ. တဘၣ်ဃးတိတဲာ်မနုၤက့န့ၣ် တိတဲာ်အသုးမုၢ်ဒိၣ်နီၤ. ဘၣ်မနုၤအဃိတိတဲာ်အသုးမုၢ်ဒိၣ်လဲၣ်, တိတဲာ်ဆီၣ်ထွဲမ့ၢ်တန့ၢ်ဘၣ်ဆၣ်နာ်က့န့ၣ် တိတဲာ်ဆီၣ်ထွဲလၢကလဲၤဘၣ်သးဘျ့ဘျ့ဆှီဆှီ လၢပပှၤကလုာ်ကမၤနၢၤက့ၤတၢ်အဂီၢ်, လၢပပှၤကလုာ်ကအိၣ်မုာ်မုာ်ခုၣ်ခုၣ်အဂီၢ် ပှၤကျဲးစၢးလၢတၢ်ခူသူၣ် လၢခံန့ၣ် ကၢ်လၢအနံၤလၢခါဆူညါန့ၣ် တၢ်တခါဝဲန့ၣ် တဘၣ်အိးတလဲတၢ်နီတဘျီဒံး, သုမ့ၢ်အိးတလဲပယီၤသ့ၣ်ညါ. အဃိန့ၣ်န့ၣ် စခါတဖျၢၣ်န့ၣ် တုၤလၢခဲအံၤပှၤဒုးတဖျိးခဲလၢာ်လၢၤဘၣ်. အဃိန့ၣ်န့ၣ် လၢပှၤကီၢ်ပူၤတဖၣ်အံၤ တဲတကွၢ်ခံဒီးဘၣ်အဃိန့ၣ်န့ၣ် ဝံၤလံ အဃိန့ၣ် ပပှၤကလုာ်န့ၣ် တကူဘၣ်န့ၣ် ဒီးသ့ၣ်ညါတ့လီၤမ့ၢ်ဧါ. အဃိန့ၣ် ဆိကမိၣ်ထံအီၤသ့နီၤ. အဃိန့ၣ် သုကမၤတၢ်န့ၣ် သုတကွၢ်ထံဒီးဘၣ်. ဒီးသုအိးတလဲန့ၢ်ပှၤခံ, ပှၤမ့ၢ်တဲတၢ်ဘၣ် ဟးဃုသ့ၣ်ညါပှၤတၢ်အိၣ်သး, ဃုသ့ၣ်ညါပှၤအိၣ်ပှၤဆီလီၤဖဲလဲၣ်ဖဲလဲၣ်, ဃုသ့ၣ်ညါပှၤတဂၤအဲၣ်မုၢ်အဲၣ်ဒြဲၤဒ်လဲၣ်ဒ်လဲၣ် ကန့ၣ်ဟီမ့ၢ်ပှၤကညီအံၤ သ့ၣ်ညါတကဲလၢၤဘၣ်ဒ်ဧါ. ဃုသ့ၣ်ညါပှၤအဲၣ်ဒြဲၤသ့, ဃုသ့ၣ်ညါပှၤတၢ်အိၣ်တၢ်ဆီလီၤသ့, သုကဲပှၤကညီဖိန့ၣ် သုအသုမၤသံယါလၢ်. တဲတၢ်ဘၣ်ဟီ သုကနၣ်တဘၣ်အီၤ, တဲသုတၢ်ဂ့ၤ သုထံၣ်တၢ်ဂ့ၤတဂ့ၤဘၣ်. အဃိန့ၣ် ကွၢ်လီၤသုသးစဲးဖိ, တၢ်လၢပကမၤတၢ်တခါတခါန့ၣ် ပကဘၣ်ကွၢ်ထံဒၣ်သ့. အဃိန့ၣ်န့ၣ် ပဒီပုၢ်ဒီဝဲၢ်ကိးဂၤဒဲး တဟါညါပှဲၤလီၤ. တမ့ၢ်တဲဆါသုနီတမံၤဘၣ်. အဃိန့ၣ်န့ၣ် ယတဲပၠးက့ၤတၢ်ဘံၣ်တၢ်ဘၢတခါအံၤန့ၣ် အရ့ဒိၣ်လၢပပှၤသုးမုၢ်သံၣ်ဘိအဂီၢ်, အရ့ဒိၣ်လၢပပှၤကလုာ် သုးမုၢ်သံၣ်ဘိလၢကလဲၤမၤစၢၤလၢတၢ်မဲာ်ညါသ့ၣ်တဖၣ်အဂီၢ်, တဲတဂ့ၤ, အီၣ်ဃိန့ၢ်ပှၤကျဲတဂ့ၤ, သုမ့ၢ်အီၣ်ဃိန့ၣ်ဒီး အမၤတဲလၢဟ့ၣ်လီၤပယီၤတၢ်ကဲ, ယအဲၣ်ဒိးတဲသုဒ်န့ၣ်လီၤ. ယၤန့ၣ် ယတဲဘီဘၣ်ဒၣ်ယၤန့ၣ်, တၢ်လၢအကြၢးတဲန့ၣ်တဲ, တၢ်လၢတကြၢးတတဲဘၣ်ဒီး ကွၢ်ဆိကမိၣ်သုမ့ၢ်နီၤ, နကတဲဒၣ်န့ၣ် ဝဲဒၣ်ဟးတဲယၤလၢယပုၢ်ယတြီၤ ယတပုၢ်ဘၣ်ယၤန့ၣ်, ယတဲဒၣ်ဘၣ်န့ၣ်သုဒ်ဟီ, နဟူဧါ, ယၤန့ၣ်ယပုၢ်နီတဘျီဘၣ်, ယတဲပျးသုတၢ်ဂ့ၢ်တၢ်ကျိၤတခါတခါန့ၣ်, ယတဲပျးလီၤ. အဃိန့ၣ် တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့ကိးဂၤဒဲး, မၤနၢၤအီၤကဲပူၤဒုၣ်ပူၤဒါတက့ၢ်. တၢ်ဘျုး.